တနံၤညါအံၤ ပာ်မံၤန့ၢ်အဃိ ယဖိမံၤယၤခးက့ၤမး, အဝဲ ဟဲကွဲကလီၤဝဲကျိာ်တမံၤလၢၤဘၣ် ဆဲးထွဲလၢပယီၤကျိာ်ဖးန့ၢ် ယဖးက့ၤတဘၣ်လီၤ. အဝဲကွဲးလၢပယီၤကျိာ်ဒီး တကွဲးလၢပှၤကညီကျိာ်ဘၣ်. တဲ သခင် အဖေ နေ ပျော်နေပါစေ ဖးန့ၢ်လီၤတခါအံၤ, အပၢ်မၤနၢၤပၢၢ်တလၢာ်လၢၤဘၣ်, ပၢ်ဖးဘၣ်ဘၣ်တလၢာ်လၢၤဘၣ်. ယဖိမံၤမၤဘၣ်, တဆိကမိၣ်ဆံးတဂ့ၤအီၤ ပှၤ ABCD န့ၣ် လိၤဆိကမိၣ်ဆံး ပှၤဖးထံခးဝီဘၣ်, ဟဲပၢၢ်ဆံးဝဲ ဒီးလၢအတံၢ်ကးတိၢ်ဖိဃဲဒၣ်တဲနီၤ ကးတိၢ်ဖိကွဲးဝဲ ခင်ဗျာ ခင်ဗျာ ခင်ဗျာ. ဘာကြောင့်ရေ ပါမီ ပါချီ ဒါလေ သူတို့မှာ နားမူ သင်ကြားလိုက်ပါ ဖတ်ပါ မတော် ပရိသတ်ဟာ ပရိသတ်ဟာ ပရိသတ် မရှိ သူတို့မှာ နားမှုမရှိတော့ဘူး။ ကြင်နာသောအလို့ကို ကျေးဇူးတင်ပါတယ်။ အကွဲးဘၣ်ဆၣ်မး သို့သော် မင်းလုပ်သမျှက